Hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်သးဒီးယၤလၢ Karen Knowledge Talk. တနံၤညါအံၤ မၤရှး 29 သီ 2025 ပကတဲဝဲဒၣ်တၢ်ကစီၣ်, အတမ့ၢ်တၢ်ဒုးတၢ်ယၤဘၣ်နီၤ, ခဲခဲအါတက့ၢ်ပနၢ်ဟူဝဲဒၣ်ဘၣ်ဃးလၢ ဟီၣ်ခိၣ်ဟူးတၢ်ဂ့ၢ်ဒီး အဝဲပက follow န့ၢ်သးဟီၣ်ခိၣ်ဟူးတၢ်ဂ့ၢ်တစဲးဖိလၢတနံၤညါအံၤ မၤရှး 29 သီ, ဒီးမ့ၢ်မတၤသ့ၣ်တဖၣ်လၢလဲၤမၤစၢၤကီၢ်ပယီၤလဲၣ်, ဒီးမ့ၢ်မ့ၢ် online န့ၣ် အဃ့ကီၢ်တၢ်မၤစၢၤကၢ်, ဒီးတဘျီညါအံၤ မ့ၢ် online ဃ့ညီတၢ်မၤစၢၤယ့ၢ်လီၤနီၤ, ကိးဘျီကိးဘျီန့ၣ် မ့မ့ၢ်က့ၤကွၢ်က့ၤန့ၣ် ခီဖျိသးလၢ စၢၤကီၢ်ပယီၤထံရူၢ်ကီၢ်သဲးတၢ်ဟူးတၢ်ဂဲၤန့ၣ် တမံၤက့, ဒီးအဝဲန့ၣ် အတမူတကိးတအိၣ်ဘၣ်နီၤ, ဒ်သိးပတဲန့ၣ် ပှၤ sanction အီၤ ပှၤ ban အီၤ ပှၤပာ်တ့ၢ်ဝံၤအီၤ, ဒီးပှၤလၢကွၢ်မဲာ်န့ၣ် အိၣ်ဒံးဝဲဒၣ်မနုၤလီၤ တရူး ကီၤလၤသူ န့ၣ်ထဲန့ၣ်ညါဘၣ်ဒီးတရူး ကီၤလၤသူ Russia, မ့ၢ် Russia ဒုဒီး အဝဲသ့ၣ်ကဲဝဲဒၣ် partner မ့ၢ်နီၤ, ကဲဝဲဒၣ်ဒီသိၣ်ဒီမှံၤ, သနာ်က့ဒီးလၢတၢ်ကဲထီၣ်သးဝံၤလီၢ်ခံန့ၣ်ဒီး တၢ်မၤစၢၤလဲၤဝဲဒၣ်လၢကီၢ်တဘျုးဘ့ၣ်, ဘၣ်ဆၣ်သနာ်က့ဒီးလီၤဆီဒၣ်တၢ် မ့မ့ၢ်လၢကီၢ်အမဲရကၤဟီဒုန့ၣ် ပှၤသံကွၢ်ဝဲဒၣ် Donald Trump န့ၣ် မ့ၢ်နကမၤစၢၤဝဲဒၣ် ဘၣ်ဃးလၢဟီၣ်ခိၣ်ချၢ ဟီၣ်ခိၣ်ချၢဝဲလၢဟီၣ်ခိၣ်ဟူး ကဲထီၣ်သးလၢကီၢ်ပယီၤခဲအံၤဧါ, နီၢ်ကီၢ်တၢ်ဘၣ်ဒိဘၣ်ထံးအီၤတအိၣ်ဝဲဒၣ်ကီၢ်ပယီၤဒီးယိၤကီၢ်ခံဘ့ၣ်လၢၤလီၤ. သနာ်က့အမိၢ်လံၤမိၢ်ပှၢ်ဒီးဟဲကဲထီၣ်သးလၢကီၢ်ပယီၤအဃိသတးန့ၣ်ဒီး ပှၤဘၣ်ဒိဒီးပှၤသံန့ၣ် အါဝဲဒၣ်လၢကီၢ်ပယီၤန့ၣ်လီၤ. ဒီးခဲခဲန့ၣ် surpass ဝဲဒၣ် 1600, အတၢ်အါန့ၢ်ဒံးဝဲဒၣ် 1600 လံမ့ၢ်နီၤ. ဘၣ်သ့ၣ်သ့ၣ်လၢမုၢ်ဝါထီၣ်ခဲခဲအံၤန့ၣ် ဃုဝဲဒီး အတၢ်ကအါထီၣ်ကဒီးဝဲ ဘၣ်မနုၤဃိလဲၣ် ဃုဝဲတဝံၤဒံးဘၣ်မ့ၢ်နီၤ, ဃုဝဲဒၣ်ပှၤလၢအလီၤဖးတြံၤတၢ်ကစီၣ် ပှၤလၢအလီၤတၢးလီၤပှီၢ်ဘၣ်မနုၤမတၤသ့ၣ်တဖၣ်န့ၣ်မ့ၢ်နီၤ အိၣ်ဒံးဒီဒူၣ်ဒံး, ဒီးလၢ တၢ်ဒ်အံၤဖီခိၣ်န့ၣ် မ့ၢ်ပှၤသံဒ်လၢအကလးတစံၣ်တပူၤဘၣ် ပှၤဃိမ့ၢ်ဝံၤခဲလၢာ်မ့ၢ်နီၤ, ဒီးလၢတၢ်အိၣ်သးဒ်အံၤအဖီခိၣ်န့ၣ်ဒီး မ့ၢ်တဘျီညါဒုး ဖးနးညါဒီးနးကတၢၢ်လီၤ. မ့ၢ်အီၤလဲၣ်လဲၤထံၣ်လိာ်သးဒီး Putin န့ၣ် ဖဲလါမၤရှး 5 သီ အပူၤကွံာ်န့ၣ်မ့ၢ်နီၤ, မ့ၢ်တဲန့ၣ်တယံာ်ဒံးဘၣ် ဖဲတလါညါအံၤတီၢ်ပူၤလါထီၣ် တတၢတနွံန့ၣ်လီၤ. ကမၤမနုၤကမၤမတၤ Russia ဖဲန့ၣ် Russia ဖဲန့ၣ် Belarus ဖဲန့ၣ် ဘၣ်ဃးလၢကီၢ်ပယီၤထံရူၢ်ကီၢ်သဲး တၢ်ကမၤတၢ်ဃုထၢ တၢ်ကမၤအီၣ်စံးဘှါယ့ တၢ်ကလဲၤတ့န့ၢ်ဝဲဒၣ်ကီၢ်ပယီၤ အ nuclear power plant နီၤ စံးဘှါယ့ တၢ်မနုၤမတၤဒီဒိၣ်ထဲလၢအဝဲသ့ၣ်တဲသကိးမၤသကိးဝဲဒၣ်ညီနုၢ်န့ၣ်, ဒီးကီၢ်ပယီၤတဘ့ၣ်န့ၣ်ဟီဒုန့ၣ် မ့မ့ၢ်လၢ Russia အဂီၢ်န့ၣ် အရ့ဒိၣ် ပှၤဂၤဂီၢ်ရ့ဒိၣ်ဒိၣ်သ့ၣ် မ့မ့ၢ်လၢ Russia န့ၣ် တဲဝဲဒၣ်မ့ၢ်ကီၢ်တဘ့ၣ်လၢ ဒီသိၣ်ဒီမှံၤဖးယံာ်ကီးလံ, ဒီးမ့ၢ်တၢ်လၢရ့ဒိၣ်ဒီးကဲထီၣ်သးဒီး မ့ၢ်တၢ်သးအုးလၢအဝဲသ့ၣ်အဂီၢ်န့ၣ်လီၤ. ဒီးပထံၣ်ဘၣ်ဝဲဒၣ်လၢ Russia ဒုးထံၣ်တပူၤဘၣ်, ဒီး Russia ဒုးဆှၢလီၤဝဲဒၣ်အ team လၢ rescue နီၤ လၢပှၤလဲၤမၤစၢၤတၢ်မ့ၢ်ဂ့ၤ, ကသံၣ်သရၣ်မ့ၢ်ဂ့ၤ လဲၤဝဲဒၣ်ဒီးအထွံၣ်ဒီဒူၣ်ဒီထၢ လၢကလဲၤဃုကလဲၤဃိစၢၤဝဲဒၣ် ပှၤလၢအဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ဟီၣ်ခိၣ်ဟူးခဲအံၤသ့ၣ်တဖၣ်န့ၣ်မ့ၢ်နီၤ, ဒီးဘၣ်ဃးလၢ humanitarian တၢ်မၤစၢၤတၢ်ဆီၣ်ထွဲဒီး ကဟဲဝဲဒၣ်တၢ်တၢ်လီၤ. သနာ်က့လၢလီၤလီၤဆဲးဆဲးခဲလၢပနၢ်ဟူဘၣ်ဝဲဒၣ် လၢတၢ်ကစီၣ်တဲဝဲဒၣ်အဖီခိၣ်န့ၣ်ဟီဒ်န့ၣ် ကီၢ်လၢအမၤစၢၤဝဲဒၣ်လၢစ့ နီၤ တချုးတဲကီၢ်မၤစၢၤစ့ဘၣ်န့ၣ် အဲၣ်ဒိးတဲကဲကဲဖိ, ပှၤအါဂၤသ့ၣ်ညါဝဲဒၣ်လီၤ ကီၢ်ပယီၤတၢ်အိၣ်သး အပူၤကွံာ်မ့ၢ်ထံဒိၣ်လီၤ တၢ်မနုၤတၢ်မတၤ ပတတဲလၢတၢ်ဒုးတၢ်ယၤ အဝဲလဲၤတၢၤလီၤမ့ၣ်ပိၢ်ခးသံကမျၢၢ်ဖိစရီဘၣ်. ခဲခဲန့ၣ် ပတဲဝဲဒၣ်လီၤလၢဒ်သိးလၢတၢ်မ့ၢ်ဘၣ်ကွၢ်ဆၢၣ်မဲာ်ဝဲဒၣ်လၢကီၢ်ပယီၤကမျၢၢ်ဖိန့ၣ် လၢကဲထီၣ်ဝဲဒၣ်လၢ nation တၢ်မၤဟူးမၤဂီၤလၢထံဒိၣ်ဘျီဘျီ ကလံၤဘျီဘျီ ဒီးခဲခဲဘျီလၢဟီၣ်ခိၣ်ဟူးဘျီဘျီဖီခိၣ်န့ၣ် ညီနုၢ်န့ၣ် မ့ၢ်အီၤလဲၣ်န့ၣ် တဃ့တၢ်မၤစၢၤလၢ ပှၤထံဂၤကီၢ်ဂၤဘၣ် လီၤဆီဒၣ်တၢ်လၢ UN မ့ၢ်ဂ့ၤ, ဒီး ICJ ဒၣ်လဲာ်မးန့ၣ် အဃ့ဝဲဘၣ်, ဘၣ်မနုၤဃိလဲၣ် မ့ၢ်အဃ့ဝဲတဘူၣ်ဘၣ်ဟီ, မ့ၢ်အတဃ့ဘၣ်, ဘၣ်ဆၣ်န့ၣ် တၢ်လၢအဝဲဒၣ်အလီၤတံၢ်တမံၤန့ၣ် ခီဖျိသးလၢ အတအဲၣ်ဒိးဝဲဒၣ်လၢပှၤထံဂုၤကီၢ်ဂၤသ့ၣ်တဖၣ်န့ၣ် ကဟဲဝဲနုာ်လီၤလၢအကီၢ်ဒီးကလဲၤမၤစၢၤတၢ်, ဒ်သိးပထံၣ်ဘၣ်လၢ Africa, South Africa လဲၣ်န့ၣ် တနီၤထံကီၢ်လၢအဖီၣ်န့ၣ်ဧါ, အဝဲသ့ၣ်လဲၤန့ၣ် တၢ်ကရၢကရိန့ၣ် လဲၤဝဲနုာ်လီၤလီၤ, ဒ်သိး NGO တၢ်ကရၢကရိလဲၤဝဲနုာ်လီၤ, ဒ်သိးလၢအဝဲကီၢ်ပယီၤန့ၣ် န NGO တၢ်ကရၢကရိဝဲနုာ်တန့ၢ်ဘၣ်, အတဟ့ၣ်ဝဲဒၣ်အခွဲးဘၣ်, မ့ၢ်လဲၤဖျိးကီၢ်ပူၤဂၤပူၤဂၤန့ၣ် ဘၣ်ရဲၣ်ကျဲၤဝဲနးတချုး, အတအဲၣ်ဒိးဝဲဒၣ်လၢအထံအကီၢ်အတၢ်ခူသူၣ် အမၤမနုၤအမၤမတၤသ့ၣ်ညါသ့ၣ်တဖၣ်န့ၣ် တအဲၣ်ဒိးဝဲဒၣ်လၢပှၤသ့ၣ်ညါစ့ၢ်ကီးဘၣ်မ့ၢ်နီၤ, ပှၤလၢတၢ်ချၢ, မ့မ့ၢ်တဲလိၤလိၤန့ၣ် တအဲၣ်ဒိးဝဲဒၣ်လၢပှၤလၢတၢ်ချၢသ့ၣ်ညါဘၣ်, ဘၣ်မနုၤဃိလဲၣ် တၢ်အဝဲတၢ်အိၣ်မူတလီၤဂာ်ပှၤတၢ်အိၣ်မူက့ဘၣ်န့ၣ်ဧါ, အတၢ်န့ၣ်အလီၤဆီန့ၢ်ပှၤဂၤအဃိဒီး ပှၤမ့ၢ်လဲၤဒီး ပှၤမ့ၢ်ထံၣ်တၢ်အုၣ်ကီၤသးမ့ၢ်မနုၤအမတၤ အဝဲတၢ်ဖံးတၢ်မၤကအါထီၣ် အဝဲပၢလီၤဒၣ်ဝဲအသး ပၢဝဲဒၣ် ကလုာ်ဒူၣ်ဖိလၢကီၢ်ပယီၤတဖၣ်န့ၣ် မၤအါဆီၣ်တံၢ်မၤနၢၤခးသံဝဲမၤဝဲဖဲန့ၣ်ဒီး အတၢ်ဝံဖဲန့ၣ် တနံၣ်နံၣ်တနံၣ်နံၣ် လၢတၢ်အိၣ်သးစဲဖီခိၣ်သနာ်က့ဒီး တဘျီညါဒုးဃ့ၢ်ဝဲတပူၤလၢၤဘၣ် စးထီၣ်ဃ့တၢ်လံ ဖဲသုကထံၣ်လီၤလၢအဝဲဒၣ်တၢ်ကစီၣ်အပူၤန့ၣ် နမ့ၢ်လဲၤကွၢ်လၢပယီၤတၢ်ကစီၣ်န့ၣ် မ့ၢ်အီၤလဲၤဃ့တၢ်လံ အိးထီၣ်ဝဲဒၣ် ဘၣ်ဃးလၢ United Nations ဘၣ်ဃးလၢ UN ဘၣ်ဃးလၢ ICN ပလိၣ်ဘၣ်ဝဲဒၣ်တၢ်မၤစၢၤန့ၣ်လီၤ. တုၤလၢမ့ၢ်ကိးထီၣ်ဝဲကဲလီၤန့ၣ် ပှၤလဲၤသ့လီၤမ့ၢ်နီၤ ခီပညီန့ၣ် ပှၤလဲၤ ပှၤလၢ ပျဲလီၤဝဲဒၣ် မ့ၢ်အဲၣ်ဒိးပျဲလီၤဝဲဒၣ်ပှၤမၤစၢၤတၢ်ဖိလဲၣ် ဘၣ်ဆၣ်နာ်က့န့ၣ် တၢ်လၢပဘၣ်ပာ်သူၣ်ပာ်သးန့ၣ် လီၤဆီဒၣ်အမဲရကၤ ဒီးအဝဲ UN ဒီး Euro သ့ၣ်တဖၣ်န့ၣ်န့ၣ် ban ဝဲဒၣ်ကီၢ်ပယီၤယါ sanction ဝဲဒၣ် Myanmar အဃိသတးန့ၣ်ဒီး အနီၢ်ကီၢ်န့ၣ် တအဲၣ်ဒိးမၤစၢၤဘၣ်. ဘၣ်ဆၣ်န့ၣ် တၢ်တဘျီညါဒီးတမၤစၢၤဘၣ်တသ့ဘၣ်. အနးတလၢ ကွၢ်က့ၤဝဲဒၣ်လၢ humanitarian ကွၢ်က့ၤဒၣ်လၢကမျၢၢ်ဖိတၢ်တူၢ်ဘၣ်ခီၣ်ဘၣ်န့ၣ် အလီၢ်အိၣ်လၢကဘၣ်မၤစၢၤလီၤ. ခဲခဲန့ၣ် ပှၤတကွၢ်မ့ၢ်အီၤလဲၤအမဲာ်ဘၣ်နီၤ, ပှၤတကွၢ်လၢမ့ၢ်အီၤလဲၤအမဲာ်ဘၣ်. ပှၤမ့ၢ်ကွၢ်မ့ၢ်အီၤလဲၤအမဲာ်န့ၣ် ပှၤတအဲၣ်ဒိးလဲၤမၤစၢၤ, ပှၤကွၢ်က့ၤလၢကမျၢၢ်ဖိ. ဘၣ်မနုၤလဲၣ် ပှၤသ့ၣ်ညါဝဲဒၣ်ထံဖိကီၢ်ဖိကမျၢၢ်ဖိကလုာ်ဒူၣ်ဖိ ဖဲလဲၣ်တဒူၣ်လဲၣ်လၢအအိၣ်လၢကီၢ်ပယီၤပူၤန့ၣ် ပယီၤအကစၢ်ကလုာ်ဒၣ်ဝဲမ့ၢ်ဂ့ၤ မ့ၢ်ကလုာ်ဒူၣ်လၢအဂၤမ့ၢ်ဂ့ၤန့ၣ် ပှၤအါဂၤဟီၣ်ခိၣ်ချၢဒီဖျၢၣ်သ့ၣ်ညါလီၤ. အဝဲသ့ၣ်တၢ်တူၢ်ဘၣ်ခီၣ်ဘၣ်န့ၣ်လၢမီၤစိရိၤန့ၣ် မၤအသးကဲလဲၣ် ဒီးစံးဘှါယဲၢ်ဒီးတဂ့ၤက့ဘၣ် တၢ်မနုၤတၢ်မတၤခဲလၢာ်န့ၣ်နး ပတုၤလၢအဝဲဒၣ် Majesty အဝဲဒၣ် ကစီၤပၤ Charles နာ်က့န့ၣ် အဝဲပာ်ဖျါဝဲဒၣ် အလံာ်မ့ၢ်နီၤ ကွဲးလီၤဝဲဒၣ်လံာ်န့ၣ်လၢတၢ်သးအုးဆှၢဃီၤဝဲဒၣ်ဆူကီၢ်ပယီၤထံဖိကီၢ်ဖိကမျၢၢ်န့ၣ်လီၤ. တမ့ၢ်ဆှၢဃီၤန့ၣ်မ့ၢ်အီၤလၢၤဘၣ်နီၤ ဆှၢဃီၤဒၣ်ဝဲဒၣ်လၢ ကမျၢၢ်ဖိလၢဘၣ်ကွၢ်ဆၢၣ်မဲာ်ဒၣ်ခဲအံၤနီၤ သ့ၣ်ညါဝဲ ကမျၢၢ်ဖိန့ၣ် တၢ်တူၢ်ဘၣ်န့ၣ် အကထၢတဖၣ်ကထၢ လၢမီၤစိရိၤမ့ၢ်ဂ့ၤ မနုၤမတၤသ့ၣ်တဖၣ်ဒီး တုၤဒၣ်လဲာ်လၢခဲခဲအံၤဒီး nature တၢ်ဟးဂူာ်ဟးဂီၤကဲထီၣ်သးလၢဟီၣ်ခိၣ်ပူၤဒီးဘၣ်သံဘၣ်ဆးဝဲဒၣ်ဒီဒူၣ်န့ၣ်လီၤ. ကသံအါထီၣ်ဒံးလီၤတံၢ်လံ ဒီးမ့ၢ်ကီၢ်ပယီၤဘ့ၣ်န့ၣ် ကနးန့ၢ်န့ၣ် ယိၤကီၢ်ဒီး ယိၤကီၢ်နာ်က့န့ၣ် ဖးအါဃုာ်ဘၣ်ဖၢလီၤ. သနာ်က့ဒီးလၢတၢ်အိၣ်သးဒ်အဖီခိၣ်န့ၣ်ဒီး အဝဲ မ့မ့ၢ်လၢ Donald Trump အီၤဒ်န့ၣ် အဝဲပှၤသံကွၢ်အီၤဒ်န့ၣ် အတၢ်ရဲၣ်တၢ်ကျဲၤအိၣ်လၢကမၤစၢၤ ကီၢ်ပယီၤ တမၤဝဲထဲကီၢ်ပယီၤတဘ့ၣ်ဘၣ် မၤစၢၤဝဲဒၣ်ဒီးယိၤမ့ၢ်နီၤ ယိၤနာ်က့ဒီးအလိၣ်တၢ်မၤစၢၤက့ အဒၣ်ယိၤနာ်က့ အတၢးလီၤပှီၤ ဘၣ်ကွၢ်ဆၢၣ်တၢးလီၤပှီၤတဘျုးဖျၢၣ်ညါစ့ၢ်ကီးနီၤ ကမျၢၢ်ဖိထံဖိကီၢ်ဖိ အဝဲဒၣ်အဟံၣ်အဃီလီၤပှီၤအိၣ်ဒီဒူၣ်စ့ၢ်ကီး ဘၣ်ဆၣ်န့ၣ် အတၢ်န့ၣ်ကိးညါန့ၢ်ကီးဝဲလၢကီၢ်ပယီၤမ့ၢ်နီၤ သနာ်က့ပှၤ focus တၢ်မၤစၢၤန့ၣ် အါဝဲဒၣ်လၢ ကီၢ်ပယီၤကမျၢၢ်ဖိသ့ၣ်တဖၣ်န့ၣ်လီၤ. ဒီးနာ်က့အမဲရကၤဒီးတဲဝဲတၢ်မ့ၢ်မၤစၢၤန့ၣ် တၢ်ကမၤဝဲဒၣ်ခံဘ့ၣ်လၢာ်လီၤ တမၤထဲကီၢ်ပယီၤဘၣ် သနာ်က့ဒီးအိၣ်ဝဲဒၣ်လၢတၢ်ကတိၤသကိးဒီးတၢ်ရဲၣ်တၢ်ကျဲၤဘၣ်မနုၤဃိလၢ earthquake တဘျီညါအံၤန့ၣ် အပတီၢ်န့ၣ်လၢဟီၣ်ခိၣ်ချၢဒီတဖျၢၣ်ညါ မ့မ့ၢ်တဲလၢဃိးဖီၣ်ခံမ့ၢ်ကစူၣ်န့ၣ် တမ့ၢ်ဝဲဒၣ်တၢ်ဂဲၤလိာ်ကွဲလၢၤဘၣ် ဖးဒိၣ်ညါ တကဲဝဲဒၣ်တၢ်ကီတၢ်ခဲတၢ်ဘၣ်ယိၣ်တၢ်ဟူးဂီၤဖးဒိၣ်ညါ အဖီခိၣ်န့ၣ်ဒီးကဘၣ်မၤစၢၤန့ၣ်လီၤ. ဒီး တဲဝဲဒၣ်ဒ်အံၤမ့ၢ်နီၤ အဃိဒီးကတိၤသကိးဝဲဒၣ်လၢတၢ်ဂ့ၢ်တၢ်ကျိၤလၢကရဲၣ်ကျဲၤဝဲဒၣ်ဂ့ၤတၢၢ် ကမၤစၢၤဝဲဒၣ်ကီၢ်ခံဘ့ၣ်လၢာ်လီၤ ကီၢ်ကၠီၣ်တဲၣ်မ့ၢ်ဂ့ၤ ဒီးကီၢ်ပယီၤမ့ၢ်ဂ့ၤန့ၣ်လီၤ. အန့ၣ်တခါ ဘီဒ်န့ၣ် အဝဲ ဖဲဖဲအံၤန့ၣ် ပကတဲတ့ၢ်မးလၢပှၤလၢအကဲဝဲဒၣ်ပှၤကူၣ်ဘၣ်ကူၣ်သ့လၢ ဝဲၤကျိၤဝဲၤဒ့လၢနၢ်ပၢၢ်ဝဲဒၣ်ဘၣ်ဃးလၢဟီၣ်ခိၣ်ဟူး tsunami ဘၣ်ဃးလၢန့ဆၢၣ်တၢ်ဆီတလဲသ့ၣ်တဖၣ်န့ၣ်န့ၣ် တဲဝဲဒၣ်ဒ်အံၤမ့ၢ်နီၤ အဝဲ ဟီၣ်ခိၣ်ဟူး ခဲခဲအံၤတဘျီလၢကဲထီၣ်သးလၢပကိးဝဲဒၣ်လၢ အဝဲ Sagaing Fault တခါအံၤန့ၣ် မ့ၢ်ဝဲဒၣ် ခီပညီန့ၣ် အလၢမ့ၢ်နီၤ ကံလိမ့ၤလၢအယိာ်န့ၣ်မ့ၢ်နီၤ အသဲၣ်ဖးန့ၣ် ကံလိမ့ၤန့ၣ်လၢ300ဘျဲၣ်မ့ၢ်ဧါ 300ဘျဲၣ်ဒီးအိးထီၣ်အသးဒီး အဝဲဒၣ်ဟူးထီၣ်ဝဲဒၣ်ဒ်ဖီန့ၣ် အဝဲဟူးထီၣ်ဝဲဒၣ်ဒ်အဖီခိၣ်န့ၣ်န့ၣ် အတၢ်လီၤလီၤဝဲဒၣ်အလီၤဂာ်မ့ၢ် ခီပညီအပှဲၤသိးဝဲဒၣ် ပှၤလဲၤတၢၤလီၤဝဲဒၣ် nuclear 334ဖျၢၣ်ညါန့ၣ်လီၤ. Nuclear တဖျၢၣ်န့ၣ်န့ၣ် ဖးဆူၣ်လံမူတကိးသ့ၣ် မ့ၢ်334ဖျၢၣ်န့ၣ်ဒုး အကဆူၣ်ထဲလဲၣ်မ့ၢ်နီၤ. အဃိသတးန့ၣ်ဒီး တဲဝဲဒၣ်ကဲကဲန့ၣ်မ့ၢ်နီၤ မ့တမ့ၢ်တသ့ၣ်ညါဘၣ် ဒ်သိးပတဲန့ၣ် ပှၤလၢအနူ အဝဲဒၣ်သ့ၣ်ညါဝဲဒၣ်ဘၣ်ဃးလၢဝဲၤကျိၤဝဲၤဒ့လၢ ဟီၣ်ခိၣ်န့ဆၢၣ် ဟီၣ်ခိၣ်ဟူး အိၣ်စူၤန့ၣ် တၢ်အိၣ်သးသ့ၣ်တဖၣ်န့ၣ် ထိၣ်ကွၢ်ဒွးကွၢ်ဝဲဒၣ်ဒီး တၢ်ဃိးဖီၣ်နွံ sorry တၢ်ဃိးဖီၣ်ခံမ့ၢ်ကစူၣ်အဘျီဝဲအံၤန့ၣ် လီၤလီၤဝဲဒၣ်လၢပှၤလဲၤတၢၤလီၤဝဲဒၣ် atomic bomb န့ၣ် 334ဖျၢၣ်န့ၣ်လီၤ. အဃိသတးဒီး ပှၤကဘၣ်သံဝဲဒၣ်န့ၣ် တကထိဘျဲၣ်န့ၣ် မ့ၢ်တၢ်လၢအစှၤဒံးလီၤ. အဃိန့ၣ် အဝဲသ့ၣ်ဃုဝဲဒံးဒၣ်အဖၢမုၢ်ဒံး ပှၤကသံအါန့ၢ်ဝဲဒၣ်အဝဲအံၤဒံး ဒီးပကတဲလဲၣ် လၢ ဘၣ်မနုၤလၢအဘၣ်န့ၣ် ဘၣ်ဝဲဒၣ်လၢကီၢ်ပယီၤခၢၣ်သးမ့ၢ်ဧါ, ဒီးအဝဲအတိၤတဘိန့ၣ်ဒီး ဘၣ်ဝဲဒၣ်ဝ့ၢ်န့ၣ်ထဲဒိၣ်လီၤနီၤ ထီၣ်လၢမ့ၢ် နေပြည်တော် မန္တလေး ဟဲက့ၤလီၤ မကွေး သ့ၣ်တဖၣ်န့ၣ်န့ၣ် တၢ်သ့ၣ်တဖၣ်န့ၣ် ဖီခိၣ်ဒီး မ့ၢ်တဲန့ၣ် အိၣ်ဝဲဒၣ်ပှၤလၢအအိၣ်တၢ်တီၢ်အလီၢ်လီၤ. အဃိသတးန့ၣ်ဒီး တၢ်သံမ့မ့ၢ်ဝဲဒၣ်လၢ ခဲခဲအံၤဒုး အကဲဝဲဒၣ်လၢအဖျါထီၣ်ဝဲဒၣ်လၢကီၢ်ပယီၤပူၤဒီး surpass ဝဲဒၣ်တကထိဃုကယၤလံ. စံးတၢ်န့ၣ်ဒီး အတၢ်မ့ၢ်အိၣ်ဒၣ်တကထိ ပှၤလၢအသံလီၤနီၤ ဘၣ်ဒိတဘၣ်ဘၣ် တကထိဃုကယၤမ့ၢ်အဒိမ့ၢ်အိၣ်ဒၣ်တကထိဃုကယၤဒီး တကလးအဘၢၣ်တီၤဖဲဖဲန့ၣ်နီၤ အကကဲထီၣ်ဝဲဒၣ်လၢ ကအိၣ်တီၢ်ဝဲဒၣ်လၢ တၢ်မၤနီၣ်မၤဃါလၢတၢ်စံၣ်စိၤတဲစိၤပူၤလၢ မ့ၢ်မ့ၢ်ဝဲဒၣ်ဟီၣ်ခိၣ်ဃိးအအၢကတၢၢ်တဘျီလၢပှၤသံအါကတၢၢ်န့ၣ်လီၤ. တဲဝဲဒၣ်ကကန့ၣ်မ့ၢ်နီၤ. အန့ၣ်ခါန့ၣ် တၢ်ကစီၣ်တဲဝဲဒၣ်ကန့ၣ် သနာ်က့ဒီးတဲဝဲဒၣ်လၢအလီၤလီၤဝဲဒၣ် ပှၤလဲၤတၢၤလီၤဝဲဒၣ် atomic nuclear bomb 334ဖျၢၣ်န့ၣ် ပှၤမ့ၢ်သံထဲထဲအံၤန့ၣ် ဟီဒုဒီး တမ့ၢ် ပှၤတၢ်လၢပှၤသံန့ၣ် ပတတဲတကထိတကယၤဘၣ်နီၤ ထဲတဂၤန့ၣ်န့ၣ် နသးဘၣ်ဒိပာ်စၢၤလံ. Anyway မ့မ့ၢ်အခီပညီ အတဲဝဲဒၣ်လၢအလၢလီၤမ့ၢ်နီၤ အတဲဝဲဒၣ်လၢအလၢလီၤ. မ့မ့ၢ်သပှၢ်ကတၢၢ်လၢ nuclear 334ဖျၢၣ်န့ၣ် ပှၤသံဒ်တလိၣ်တဲလၢအကထိဘၣ်. မ့ၢ်လၢဟီၣ်ခိၣ်ချၢတဖျၢၣ်အံၤန့ၣ် အဝဲအကမူဒ်သိးတဲကအိၣ်ဒ်လၢ အဝဲဒၣ်လၢၢ်ကဆူးလ့ကဆူးပူၤပူၤလီၤ. ဘၣ်မနုၤဃိလဲၣ် ပမ့ၢ်တဲလၢ nuclear တၢ်သံဒီး အဝဲဒၣ် earthquake အတၢ်သံအီၤန့ၣ် အလီၤဆီ earthquake အီၤဒီး ဟီၣ်ခိၣ်တဲာ်ဖးဖဲန့ၣ် နကလီၤတဲာ်ဖဲန့ၣ် အဝဲဒၣ် နကလီၤပှီၤဖဲန့ၣ် နကသံဖဲန့ၣ်လီၤ. မ့မ့ၢ်လၢ nuclear 333ဖျၢၣ်ပိၢ်ထီၣ်ဒီး 34ဖျၢၣ်ပိၢ်ထီၣ်ဒီး အဝဲန့ၣ်ဒီး လၢပိၢ်ထီၣ်တဘျီဃီန့ၣ် ကသံဒီဒူၣ် လၢအပိၢ်ထီၣ်ဝံၤန့ၣ် အအိၣ်တ့ၢ်ဒံးဝဲဒၣ်လၢနၢဒံးဝဲဒၣ်သဝံန့ၣ် ကသံလီၤတီၢ် ကသံထီတီၢ်ဝဲဒၣ်ဒီဒူၣ်ဒီထၢဒံး သနာ်က့လၢခဲကဲ အဝဲထိၣ်ဝဲဒၣ်လၢ အဝဲကစၢၢ်မ့ၣ်အူပိၢ်ထီၣ်တဘျီညါမ့ၢ်နီၤ ခီဖျိသးလၢအဝဲဒၣ် ပကတဲလဲၣ် India ဒီး Sudan အဟီၣ်ခိၣ်န့ၣ်သုးအလီၢ်မ့ၢ်နီၤ ပျီအလီၢ် အဝဲသ့ၣ်သုးလီၢ်သုးကျဲယဲၢ် သုဟီၣ်ခိၣ်နာ်က့ သးပတဲ natural နာ်က့ဒီး အိၣ်ဒၣ် natural ဒၣ်ဝဲလီၤ. သုးလီၢ်သုးကျဲဖီခိၣ်န့ၣ်ဒီး အဝဲတဂၤဒီးလဲၤ အဝဲတဂၤက့ၤ အဝဲတဂၤထီၣ် အဝဲတဂၤလီၤဖီခိၣ်သးန့ၣ်ဒီး ဘၣ်တိကီၢ်လိာ်သးနီၤ အဝဲဘၣ်တိကီၢ်လိာ်သးဖဲန့ၣ်ဒီး ကဲထီၣ်ဝဲဒၣ်ကဲန့ၣ်လီၤ. အဃိန့ၣ်မ့ၢ်တဲလၢဃိး အဝဲဒၣ်အခီၣ်ထံးဂၤတဲနွံဖီနွံမ့ၢ်ကစူး ဘၣ်ဆၣ်လၢခံတဲဝဲဒၣ်ဃိးဖီခံမ့ၢ်ကစူး သနာ်က့လၢခံန့ၣ် aftershock န့ၣ် စးထီၣ်လၢကဲထီၣ်သးမုၢ်ယဲၢ်နံၤမဟါတုၤလၢခဲခဲအံၤန့ၣ် aftershock န့ၣ် တစးန့ၢ်ဝဲဒၣ်အဘျီတကယၤဘၣ် 110ဘျဲၣ် ဒီးအပိာ်ထွဲထီၣ်အခံကယီကယီဒံး ဒီးတၢ်လၢ aftershock ခီဒ်န့ၣ် အကဲထီၣ်သးတဘျီဒီးအဝဲမၤသး အလီၤစှၤဝဲဒၣ် အခီပညီ အဟူးန့ၣ် အမ့ၢ်ယံာ်ထီၣ်ယံာ်ထီၣ်လီၤဒီးအဝဲ ပကတဲလၢအဟူးန့ၣ် အဆံးလီၤယံာ်မ့ၢ်နီၤ အလီၤစှၤလီၤစှၤလီၤစှၤထီၣ်ဝဲဒၣ်ဖီခိၣ်န့ၣ် ဘၣ်သ့ၣ်တဘျီတခီၣ်န့ၣ် နတပာ်သူၣ်ပာ်သးနတသ့ၣ်ညါဘၣ်. သနာ်က့တၢ်လၢလီၤပျံၤဒိၣ်ကတၢၢ်န့ၣ် ပှၤလၢအအိၣ်ဘူးဝဲဒၣ်တၢ်လၢကဲထီၣ်သးအလီၢ်အလီၢ်ဖဲပကိးဝဲဒၣ်လၢ Singai Fault ခါန့ၣ်မ့ၢ်နီၤ ခီဖျိသးလၢအဝဲဒၣ် India ဒီး Sudan အဟီၣ်ခိၣ်လၢတၢ်ဖီလာ်န့ၣ် ဆီတလဲဝဲဒၣ်အလီၢ်ဒီးဘၣ်ဂ့ၤဂူာ် ဘၣ်တိကီၢ်လိာ်အသး လၢလဲၤတပာ်က့ၤတပာ်အဃိန့ၣ် ကဲထီၣ်သးဒ်န့ၣ်လီၤ. အဝဲအီၤဒ်ဒီး ကဲဒၣ် natural လီၤ. သနာ်က့ဒီးပှၤအါဂၤဒီးကထံၣ်ဝဲအါဂၤအါမံၤအါမံၤလီၤ ဒီးအဝဲတကမၣ်ဘၣ်မ့ၢ်နီၤ ဒီးကဲထီၣ်သးဒ်အံၤဒီးဝံၤလံ. ဒီးဖဲန့ၣ်ပှၤသံကွၢ်ဝဲဒၣ်ပှၤလၢ အနၢ်ပၢၢ်တၢ်သ့ၣ်တဖၣ်အံၤဒီး ကူၣ်ဘၣ်ကူၣ်သ့ရၢဒီးတဲဝဲဒၣ် ဆူမဲာ်ညါမ့ၢ်ဆံးအံၤမးကကဲထီၣ်လဲၣ်. မ့ၢ်ဘၣ်ဃးလၢဟီၣ်ခိၣ်ဟူးဝဲဒၣ်လၢဃိးဖီခံ အပတီၢ်လၢဃိးဖီခံန့ၣ် မ့ၢ်လီၤဆီထီၣ်ဝဲလၢပကိးဝဲဒၣ် Singai Fault အဝဲဒၣ်လၢကစၢၢ်မ့ၣ်အူအတိၤ တၢ်တိၤတဘိအံၤန့ၣ်န့ၣ် အနံၣ်တကယၤမးကကဲထီၣ်သးတဘျီလီၤ. ပတဲလၢဃိးဖီခံမ့ၢ်ကစူးမ့ၢ်နီၤ မ့မ့ၢ်ဒ်သိးလၢမ့ၢ်ကဲထီၣ်သးလၢဃုဖီဘျဲၣ် မ့ၢ်ကစူးသ့ၣ်န့ၣ် အဝဲကကဲထီၣ်သးနံၣ်စှၤလီၤ နံၣ် 70တဘျီအကဒံကဒါမ့ၢ်နီၤ မ့ၢ်လၢအမ့ၢ်ကစူးတစဲးဖိတစဲးဖိဒီး အကဲထီၣ်သးကိးမုၢ်နံၤလီၤ တဲဝဲဒၣ်. သနာ်က့လၢတကဲထီၣ်သးဒိၣ်ဒိၣ်မုၢ်မုၢ်ဒီး တုၤညါလၢတၢ်လီၤပှီၤလီၤဂီၤတအိၣ်ဘၣ်မ့ၢ်နီၤ အမ့ၢ်ဖဲလၢနသ့ၣ်ညါဟူးထီၣ်ရုရုဒ်သိးလၢပသ့ၣ်ညါညီနုၢ်အီၤဒီး အန့ၣ်ခါဒီး အကဲဝဲဒၣ်တၢ်လၢအတမ့ၢ်ဒ် normal ဒ်တ normal ဘၣ်ဆၣ်သနာ်က့မ့ၢ်တၢ်လၢ ပကတဲလဲၣ် အပတီၢ်ဝဲဒၣ်လၢတၢ်ဘၣ်ယိၣ်တအိၣ်ဘၣ်မ့ၢ်နီၤ အန့ၣ်ဒီးမၤသးကိးမုၢ်နံၤ ဒ်သိးပတဲန့ၣ် အဝဲဒၣ်တၢ်လၢ Singai Fault အတိၤတဘိအံၤန့ၣ် ကိးမုၢ်နံၤဒဲးန့ၣ် အဝဲသ့ၣ်သဲးဖး အဟိထီၣ်အသးန့ၣ် 2 centimeter 2 centimeter အဃိန့ၣ် တနံၣ်မ့မ့ၢ်နာ်က့ 2 centimeter နာ်က့န့ၣ် အနံၣ်ယံာ်လါယံာ်လီၤန့ၣ် အဝဲလဲၤထီၣ်လဲၤထီၣ်ကဲထီၣ်တထါလီၤ ကဲထီၣ်တပျၢ်လီၤန့ၣ် နကွၢ် တပျၢ်ခံပျၢ်တချံလၢနခွ့တပာ်လၢၤဘၣ်. အဝဲန့ၣ်ဟီဒုဒီးလၢပတဲတမး နံစၢ်အတၢ်ဆီတလဲသးလၢမုၢ်မဆါတနံၤညါမ့ၢ်နီၤ. ဒီးဖဲဖဲန့ၣ် ထံကီၢ်တဘျုးဘ့ၣ်လၢလဲၤလီၤမၤစၢၤ ပသ့ၣ်ညါဝဲဒၣ်လံ အဝဲဒၣ် India န့ၣ် တီလီၤဝဲဒၣ်ကဘီယူၤလၢအဃၢ ကတီဝဲဒၣ်လၢတၢ်မၤစၢၤန့ၣ်မ့ၢ်နီၤ ဒီဒူၣ်ဒီထၢလၢ 15တၢ်မ့ၢ်နီၤ. India တီလီၤဝဲဒၣ်ကဘီယူၤတဘ့ၣ် လဲၤတီဝဲဒၣ်တၢ်မၤစၢၤလၢအဃၢဝဲဒၣ်15တၢ် ဆှၢလီၤဝဲဒၣ်ဆူ ပှၤကမျၢၢ်ဖိလၢဘၣ်ကွၢ်ဆၢၣ်မဲာ် မ့ၢ်မတၤဒုမတၤဒုတသ့ၣ်ညါဘၣ်နီၤ. တၢ်ဘၣ်ကွၢ်ဆၢၣ်မဲာ်က့ဖီခိၣ်ဒုကလိၤဂၤသ့ၣ်တၢ်အီၣ်တၢ်အီထံဖိနိဖိနီၤ တၢ်မတၤမတၤ သနာ်က့ဒီးလဲၤဝဲဒီးလဲၤဝဲ အါတက့ၢ်လဲၤလၢခူဒိၣ်ဝ့ၢ်ဒိၣ်လီၤ နမူကီၢ်သ့ၣ် တၢ်မၤစၢၤသ့ၣ်တဖၣ်န့ၣ် အမ့ၢ်လဲၤန့ၣ် ကလဲၤကၠီၣ်လီၤဝဲဒၣ်လၢခူဒိၣ်ဝ့ၢ်ဒိၣ်လီၤ. အဃိန့ၣ် မ့ၢ်ကလဲၤတုၤဝဲဒၣ်လၢပှၤအိၣ်လၢဝ့ၢ်ချၢသ့ၣ်တဖၣ်ဒီး ပတသ့ၣ်ညါဘၣ်မ့ၢ်နီၤ န့ၣ်ခါန့ၣ် နာ်က့ဒီးလၢပှၤလၢအမၤစၢၤတၢ်တဖၣ်ဒီးတဲဝဲဒၣ်ကန့ၣ် ဒီးမ့မ့ၢ်လၢတရူးန့ၣ် ဆှၢလီၤဝဲဒၣ် တၢ်သးအုးအကစီၣ် တၢ်သးအုးကစီၣ်မ့ၢ်ဘၣ်ခီပညီတၢ်သးအုးမ့ၢ်နီၤ ဆှၢဃီၤန့ၢ်ဝဲဒၣ်တၢ်သးအုး condolence န့ၣ်ဆူ အဝဲဒၣ်အသိၣ်မှံၤလၢအမ့ၢ်ဝဲဒၣ်ပယီၤမ့ၢ်အီၤလၢအအိၣ်စ့ၢ်ကီး ဒီး ခီပညီ ကမျၢၢ်ဖိထံဖိကီၢ်ဖိန့ၣ် ဆှၢဃီၤစ့ၢ်ကီးဝဲဒၣ်တၢ်သးအုး ဒီးတၢ်မၤစၢၤန့ၣ် လီၤလီၤဝဲဒၣ် မ့မ့ၢ်လၢအမဲရကၤက့န့ၣ် 13.8 ကကွဲၢ်မ့ၢ်နီၤ အဝဲဒၣ် 13.8 ကကွဲၢ် US dollar မ့မ့ၢ်လၢတရူးက့အီၤဒ်န့ၣ် အကကွဲၢ်တကထိ တဲဝဲဒၣ်ကန့ၣ်မ့ၢ်နီၤ လၢတၢ်မၤစၢၤတဘျီညါလၢကမျၢၢ်ဖိအဂီၢ်န့ၣ်လီၤ. ပမ့ၢ်တဲလၢကမျၢၢ်ဖိန့ၣ်ဒီး ပဘၣ်ယိၣ်လၢတတုၤလၢကမျၢၢ်ဖိအိၣ်ခဲလၢာ်ဘၣ် မ့ၢ်အီၤလဲၤကလဲၤပှ့ၤဒီးကဘီယူၤကလဲၤခးဒီးတၢ်လဲၤလူၤဒီးအကအု ဒီးအဝဲ န့ၣ်တခါ မ့မ့ၢ်လၢ EU န့ၣ် ဒ်သိးပတဲန့ၣ် တမူတကိးသ့ၣ်နီၤ တုၤဒၣ်လၢ EU နာ်က့န့ၣ် ဖ ဖဲမဟါကအုယတဲသုသ့ၣ်နီၣ်ထီၣ်ဒံးလၢ EU မ့ၢ်ဂ့ၤ India မ့ၢ်ဂ့ၤ ဒီးကီၢ်အိၣ်ဝဲဒၣ်တဘျုးဘ့ၣ်လၢတဲဝဲဒၣ် မ့ၢ် online မ့ၢ်ဃ့တၢ်မၤစၢၤ မ့ၢ်အိးထီၣ်ကျဲန့ၣ် ပကမၤစၢၤလီၤ. စံးတၢ်န့ၣ် ပဘၣ်သ့ၣ်ညါလၢကီၢ်ပယီၤန့ၣ် အညီနုၢ်တဃ့တၢ်မၤစၢၤဘၣ် တအဲၣ်ဒိးပှၤညီလၢမၤစၢၤဘၣ်မ့ၢ်ဧါ. တုၤလၢမ့ၢ် online ဃ့စးထီၣ်တဲလီၤဝဲဒၣ်လၢ ပလိၣ်ဘၣ်ဝဲဒၣ်နသုတၢ်မၤစၢၤလီၤ လၢန့ၣ်ဒိၣ်န့ၣ်ဖုလီၤဘျီဃီက့လီၤ. ဒီးတၢ်မၤစၢၤနီၣ်ဂံၢ်နီၣ်ဒွးသ့ၣ်တဖၣ်န့ၣ် ဟဲလီၤဘျီဃီလီၤ. ဒီးဖဲန့ၣ် အဝဲဒၣ် EU န့ၣ် မၤစၢၤဝဲဒၣ်စးလဲၤတဲဝဲဒၣ် 25 ကကွဲၢ်မ့ၢ်နီၤ 25 ကကွဲၢ်လၢ US dollar လၢအဝဲပကတဲလဲၣ်လၢ တၢ်မၤစၢၤဆူကီၢ်ပယီၤ အတလဲၤ direct ဘၣ် အဝဲကလဲၤဆှၢခီဖျိဝဲဒၣ်လၢ UN မ့ၢ်နီၤ ယဟ့ၣ်လီၤဝဲတၢ်မၤစၢၤဆူ UN ဒီးတၢ်ကရၢကရိသ့ၣ်တဖၣ်လၢ အလဲၤမၤညီနုၢ်လၢထံဆၢကီၢ်ဆၢသ့ၣ်တဖၣ်န့ၣ် ကဟံးထီၣ်ဖီၣ်ထီၣ်မူဒါ ကလဲၤဝဲတဆီတဆီသ့ၣ်နီၤ အဝဲန့ၣ်န့ၣ်လၢမၤအသး ဒီးမ့မ့ၢ်လၢ South Korea နီၤ South Korea န့ၣ် ခဲခဲန့ၣ် တၢ်လၢ South Korea န့ၣ် ခဲခဲန့ၣ် အနီၢ်ကစၢ် ဘၣ်ကွၢ်ဆၢၣ်မဲာ်ဒီး မ့ၣ်အူအီၣ်ဖးဒိၣ်လီၤ မ့ၣ်အူအီၣ်ဖးနးညါ South Korea န့ၣ် နာ်က့န့ၣ် လၢတၢ်ကဲထီၣ်သးဒီးကီၢ်ပယီၤဒ်န့ၣ် တဲဝဲဒၣ်အဝဲဟ့ၣ်လီၤတၢ်မၤစၢၤစ့ၢ်ကီးလၢ ကီၢ်ပယီၤက့န့ၣ် ဆူကီၢ်ပယီၤန့ၣ်က့န့ၣ် တမ့ၢ်ဘၣ် ကီၢ်ပယီၤန့ၣ် ခံကကွဲၢ် dollar န့ၣ်လီၤ. US dollar, US dollar ခံကကွဲၢ်န့ၣ်လီၤ တဲဝဲဒၣ်က့န့ၣ်မ့ၢ်နီၤ. ဒီး US dollar ခံကကွဲၢ်တဖၣ်ညါမ့ၢ်က့ၤထီၣ်လၢက့ပယီၤဒုး ဒီး South Korea တမ့ၢ်ကွၢ်တမ့ၢ်ကီၢ်လၢ ပကတဲကလဲၣ် တၢ်မၤစၢၤဝဲကန့ၢ် ပတီၢ်ထဲန့ၣ်ညါက့လီၤနီၤ. သနာ်က့ဒီးကဟဲအမ့ၢ်လိၣ်အါထီၣ်ဒီးကမၤအါထီၣ်ဒုးဝဲသ့နီၤ. လၢမုၢ်ကီၢ် EU န့ၣ် 25 ကွဲၢ် US dollar မ့မ့ၢ်လၢ South Korea ဒ်န့ၣ် ခံကကွဲၢ် US dollar န့ၣ်တခါနီၤ ဒီးတရူးအီၤန့ၣ် 13.8 ကကွဲၢ် dollar ဒီးလၢဂၤဂၤခွဲးဝဲဒၣ်ဒ် မ့မ့ၢ်လၢအဝဲ တရူးန့ၣ် ဆှၢလီၤဝဲဒၣ်အပှၤမၤစၢၤဒၣ် rescue န့ၣ်တဖုလံ နီၤ လဲၤလီၤဝဲဒၣ်လံအဂၤ 80 ဘျဲၣ် ဒီးအဝဲသ့ၣ်ခီဖျိသးလၢကီၢ်ပယီၤဟီဒုန့ၣ် နမ့ၢ်က့ၤကွၢ်လၢသမူသကိးသ့ၣ် နမ့ၢ်က့ၤကွၢ်လၢမုၢ်ထီၣ်ကလံၤစိးန့ၣ် အဘူးဝဲဒၣ်ဒီးတရူးကီၢ်မ့ၢ်ဧါ အကဲဘူးလီၤအသးလၢဝ့ၢ်တဖျၢၣ်န့ၣ် အကိးဒီးဝဲဝ့ၢ်မတၤဒ်အမံၤဖဲန့ၣ်လဲၣ် အဝဲသ့ၣ်ဟဲနီၤ ဟဲဘျီဒ်န့ၣ် ဟဲဝဲဒၣ်ဒီး အဝဲသ့ၣ်ကစၢ် အကစၢ်တၢ်ဖိတၢ်လံၤ အကစၢ်ကါဒၣ်ဝဲလီၤမ့ၢ်နီၤ ဟဲဝဲဒၣ်ဂၤ 80 ဘျဲၣ် ဒီးမုၢ်ဟးထီၣ် မုၢ်ဟးထီၣ်ဟဲကအုန့ၣ် ကဆှၢလီၤအါထီၣ်ဒီးဝဲဒၣ်အသီတဖု ဒီးမ့ၢ်လိၣ်အါထီၣ်ဒီးကဆှၢအါထီၣ်ဝဲဒ် ဘၣ်မနုၤခဲခဲန့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢ ပှၤကဘၣ်လဲၤဃိထီၣ်က့ၤ ပှၤကဘၣ်လဲၤဘုးထီၣ်က့ၤဝဲဒၣ် ပှၤလၢအလီၤကတာ်ထီသ့ၣ်တဖၣ်မ့ၢ်ဂ့ၤ သံၣ်မ့ၢ်ဂ့ၤ မူမ့ၢ်ဂ့ၤဒီး ပှၤကဘၣ်မၤနီၣ်မၤဃါဝဲဒၣ်ဒီး တၢ်ခဲလၢာ်ခဲဆ့ မ့ၢ်တၢၢ်လီၤပှီၤပှဲၤဖျၢၣ် ဟံၣ်လီၤပှီၤပှဲၤဖျၢၣ် မ့ၢ်ဘၣ်မၤစၢၤကဲလဲၣ် မၤစၢၤမနုၤကသ့အဃိန့ၣ် ကဟဲဝဲဒၣ်တဆီတဆီမ့ၢ်နီၤ အဝဲန့ၣ်လၢပတဲဘၣ်န့ၣ်လီၤသးတမူတကိးသ့ၣ်လၢတဟါညါအံၤ အဃိသတးန့ၣ်ဒီး တနံၤတနံၤဒ်ပသ့ၣ်ညါလီၤတံၢ်လံ ပှၤသံနီၣ်ဂံၢ်ဒုးကအါထီၣ်ဝဲဒၣ်လီၤ ဘၣ်မနုၤလဲၣ် ပှၤဃုအီၤဒီးကဘၣ်အါထီၣ်အါထီၣ်လီၤမ့ၢ်နီၤ သနာ်က့န့ၣ် တမူတကိးသ့ၣ်အဝဲ နတဲလီၤ မ့ၢ် online န့ၣ် ဖဲမဟါကအု အဝဲလဲၤလီၤကွၢ်တၢ်ဆူ နေပြည်တော် လၢတၢ်ဆါဟံၣ် လၢပှၤဆူးပှၤဆါဘၣ်ကွၢ်ဆၢၣ်မဲာ်လၢဟီၣ်ခိၣ်ပူၤတဘျီအံၤ သနာ်က့န့ၣ် အဝဲ မ့ၢ် online န့ၣ် အ busy နီၤ အ busy တကပၤက့အဝဲအံၤတရူးအကါလဲၤလီၤမ့ၢ်နီၤ လဲၤလီၤဝဲဒၣ်ဒီးကစၢ်တၢ်ဖိတၢ်လံၤ တၢ်ပီးတၢ်လီဒၣ်ဝဲလၢကလဲၤတၢ်မၤစၢၤဒၣ်မ့ၢ်နီၤ မ့ၢ် online န့ၣ် busy နာ်က့န့ၣ် အဝဲ stay plan ဝဲဒၣ်တၢ်ဒုးဒံးနီၤ အဝဲတၢ်ရဲၣ်ကျဲၤအိၣ်ဝဲဒၣ်လၢ plan တၢ်ဒုးဒံး မ့ၢ်ယကဘၣ်လဲၤတၢၤလီၤ မ့ၢ်ပိၢ်လၢသဝီဖဲလဲၣ်ဖဲလဲၣ် ဘၣ်မနုၤမ့မ့ၢ်က့ၤကွၢ်အီၤဒ်ဒီး ဟီၣ်ခိၣ်ဟူးအတိၤက့ဒီး အဝဲဘၣ်ဒိဒီးကဘၣ်ဒိဝဲဒၣ်ဟီၣ်ခိၣ်ဟူးအတိၤတဘိလၢပနဲၣ်န့ၢ်လိာ်သးလၢ တၢ်ကစီၣ်အပူၤအသိးဒ် သနာ်က့ပှၤအိၣ်လၢဝ့ၢ်အချၢ ပှၤအိၣ်လၢကစၢၢ်ခံလိၤလိၤ ဒ်သိးပဝဲဒၣ်ပှၤကညီဖိ ပသ့ၣ်ညါလၢကဘီယူၤဟဲဆှၢဒၣ် ကဘီယူၤဟဲတၢၢ်လီၤ တၢ်ဒီးယုၢ်တရၢန့ၣ်ဟီဒ်ဒီး တမ့ၢ်လၢပကဘၣ်ကွၢ်ဆၢၣ်မဲာ်န့ၣ် ဟီၣ်ခိၣ်ဟူး ထဲန့ၣ်ညါဘၣ် နာ်က့ကီၢ်တနီၤနီၤလၢပၢၤထံလၢအအိၣ်ဘူးဝဲဒၣ်ဒီး ဟီၣ်ခိၣ်ဟူးတုၤဒီးအကဲထီၣ်သး ဘၣ်ကွၢ်ဆၢၣ်မဲာ်ဒၣ်ဝဲအိၣ်မ့ၢ်နီၤ အဃိန့ၣ် အဝဲသနာ်က့န့ၣ် မ့ၢ် online န့ၣ် နမ့ၢ်လဲၤကွၢ်တၢ်ကစီၣ်န့ၣ် အဝဲလိၣ်ဝဲတၢ်မၤစၢၤ ခဲခဲယကီၢ်န့ၣ် ကဲထီၣ်သးကဲလီၤ မ့ၢ်တၢ်လၢအနးဒိၣ်မး မ့ၢ်ဘၣ်တၢ်ကွၢ်ဆၢၣ်မဲာ်နးဒိၣ်မး ဘၣ်ဆၣ်န့ၣ်တကပၤန့ၣ် တၢ်ကစီၣ်န့ၣ် ဟဲဒၣ်ဝဲဒၣ်လီၤ ခဲန့ၣ် မ့ၢ် online န့ၣ် ဖျဲဝဲဒၣ်တၢ်ဒုး အဝဲဖျဲဝဲဒၣ်လၢကလဲၤတၢၤလီၤမ့ၣ်ပိၢ်ဖဲလဲၣ် ကလဲၤတၢၤလီၤကဘီယူၤဖဲလဲၣ် ဖျဲဝဲဒၣ်လီၤ ဒီဒူၣ်ဒီထၢလီၤ အဝဲန့ၣ်န့ၣ် အ busy အါထီၣ်ဝဲဒၣ်ဒီးအသီတခါဒီးလၢဟီၣ်ခိၣ်ဟူးကဒီး အဝဲအံၤန့ၣ် ကဲဝဲဒၣ် Russia မ့ၢ်နီၤ တၢ်တဖှဲးအန့ၣ် Russia နာ်က့န့ၣ် ဆှၢလီၤဝဲဒၣ် အ rescue team ဒီးအထွံၣ်ဒီး ကသံၣ်သရၣ်ယီၤဒီးမတၤယီၤခဲလၢာ်ခဲဆ့ပျဲလီၤဝဲဒၣ်မ့ၢ်နီၤ လၢလဲၤမၤစၢၤဝဲဒၣ် မ့ၢ် online န့ၣ်လီၤ. တခါဒီးပကကွၢ်စၢၤဝဲဆူမဲာ်ညါမၤကဲလဲၣ် နီၢ်ကီၢ်ယိၤဟီဒုဒီး ဘၣ်ကွၢ်ဆၢၣ်မဲာ်ဒၣ်အိၣ်က့ သနာ်က့ဒီးယိၤဟီဒီး မ့ၢ်တဲဒီးကိညါန့ၣ်ကီၢ်စဲးဖိအတၢ်ပီးတၢ်လီသ့ၣ်မနုၤဒီးကအိၣ် အါန့ၢ်ကီၢ်ကီၢ်ပယီၤတစဲး သနာ်က့ဒီး တၢ်မၤစၢၤဒုလိမ့ၢ်နီၤ ယိၤနာ်က့ တၢးလၢတ့ထီၣ်ဝဲဒၣ်သီသီတဖျၢၣ်န့ၣ် တၢ်လီၤပှီၤန့ၣ် နကွၢ်ဒီးလီၤသးအုးက့နီၤ ပှၤမၤတၢ်န့ၣ် ပှၤတကယၤဘျဲၣ်န့ၣ် ပှၤကီၢ်ပယီၤဖိလဲၣ်လဲၣ် တၢးလၢဘီကိးလီၤပှီၤဖျၢၣ် ပှၤတ့ဝဲတဝံၤဘၣ်ဖျၢၣ်န့ၣ်မ့ၢ်နီၤ အါလၢပှၤကီၢ်ပယီၤဖိလီၤ တဘၣ်နီၤနီၤန့ၣ် ဒီမါဝၤလီၤ လဲၤမၤတၢ်တပူၤဃီဖဲန့ၣ် မါတဂၤသံတီၢ် ဝၤတဂၤအိၣ်တီၢ် ဘၣ်မနုၤအဃိလဲၣ်တၢ် နထံၣ်အဝဲဒၣ်ပယီၤခွါတဂၤမ့ၢ်နီၤ ပယီၤလီၤသ့ၣ်ညါဘၣ်တၢ်ဟဲအိၣ်လၢကီၢ်ပယီၤဟဲမၤတၢ်မ့ၢ်နီၤ ပှၤမၤတၢ်ကစီၣ်ဖိလဲၤသံကွၢ်အီၤန့ၣ် အဝဲကရီဆဲးဝဲဒၣ် တၢးတဖျၢၣ်န့ၣ်လီၤပှီၤဝံၤလီၤဒီး အဝဲကရီဆဲးဝဲဒၣ် အမါ phone ဆဲးတဟူလၢၤဘၣ် ဆဲးဟီၣ်ဆဲးဟီၣ် တုၤလၢတဟူလၢၤဘၣ်တၢ်တၢ်ဘၣ်မနုၤလၢအမါဒီးမၤတၢ်တပူၤဃီဒီးအီၤဖဲန့ၣ်လီၤ. အဝဲဒုးဘၣ်လၢကလဲၤဟံးတၢ်ဖိတၢ်လံၤလၢတၢ်ချၢ အတအိၣ်ဝဲဒၣ်လၢတၢးအဖီလာ်ဘၣ်. အမါဒီးဘၣ်လၢလဲၤကၠီၤထီၣ်ကၠီၤလီၤဝဲဒၣ်တၢ်ဖိတၢ်လံၤလၢတၢးအပူၤ ဒီးတၢခံသၢတၢးလီၤပှီၤဝဲဒၣ် နလိၣ်ထိလၢၤဝဲဒၣ်တၢ်နတဘၣ်သ့ၣ်ညါလီၤနီၤ နထိမ့ၢ်တဟူလၢၤဝဲဒၣ်ဒီး နဘၣ်သ့ၣ်ညါလၢာ်လီၤမး. သနာ်က့အကစၢ်အိၣ်ဒီးမ့ၢ်ထံမ့ၢ်နိအဃိန့ၣ် အါတက့ၢ်ဒီးပှၤကီၢ်ပယီၤဖိလီၤ လဲၤမၤတၢ်လၢတၢးဖးထီသ့ၣ်တဖၣ်န့ၣ် ဖးလၢ်န့ၣ် တဲဝဲဒၣ်သံဝဲဒၣ်န့ၣ်လီၤ. မၤတဘၣ်ဘၣ်မးနီၤ အဃိန့ၣ်ဒီး ပှၤတနီၤနီၤတဲမ့ၢ်တၢ်စံၣ်ညီၣ်မနုၤမတၤသ့ၣ်ညါဘၣ် ကွၢ်လၢကဆိကမိၣ်က့ၤလီၤမးနီၤ ထိၣ်က့ၤလၢနီၢ်သးတခီပၤဒ်ဒီး အကလဲၤတမျိုး နမ့ၢ်ကွၢ်လၢကီၢ်ပယီၤဘ့ၣ်န့ၣ်ဒ်ဒီး နကွၢ်စၢ်ကွၢ် တိၤလီၤပှီၢ် ဃိၣ်လီၤပှီၢ် ဖၠၣ်လီၤပှီၢ် တၢ်သ့ၣ်တဖၣ်န့ၣ်ဟီဒ်ဒီး ပှၤအါဂၤဒီးကတဲအါဂၤအါမျိုးလီၤနီၤ ကွၢ်လၢကတဲဒၣ်ဝဲ သနာ်က့လၢပတဲန့ၢ်လိာ်သးဟီဒ်ဒီး ခဲကဲဟီဒ်ဒီးမၤသးကဲအံၤ ပကွၢ်စၢ်ကွၢ်မ့ၢ်အလီၤတိၢ်လီၤဆီအိၣ်ထီၣ်ဒံးဧါ aftershock တကအိၣ်ဒံး ပှၤဒုးပလီၢ်ဝဲဒၣ်3 လါညါ 3 လါညါ ဒီးတၢ်လၢ 8.2 magnitude ဟီၣ်ခိၣ်ဟူးန့ၣ် ပှၤကူၣ်ဘၣ်ကူၣ်သ့တနီၤနီၤ တဲဝဲနဘၣ်ပလီၢ်သးထီၣ်ဘးလၢဒီနံၣ်ညါ aftershock ကဟဲကဒါက့ၤ ဟဲကဒါက့ၤမးနီၤ သနာ်က့တဆူၣ်ဒ်သိးလၢအလီၢ်လီၢ်ဘၣ် ကစၢ်လီၤဝဲဒၣ်ကွ့ၢ်ကွ့ၢ်မးနီၤ အဃိန့ၣ်ဒီး ဒ်လဲၣ်ဒ်လဲၣ် ပစံးဘျုးစံးဖှိၣ်တၢ်ပှၤကိးဂၤဒဲး ဒိကနၣ်တၢ်ကစီၣ်တဘိအံၤ တဟါညါအံၤတဲတၢ်ကစီၣ်တဘိလီၤ ပတတဲလၢတၢ်ဒုးတၢ်ယၤဘၣ် ပကွၢ်ကွၢ်ဝဲဒၣ်ထဲဟီၣ်ခိၣ်ဟူးအတၢ်ကစီၣ်ဘျီဒီး ပဟဲတဲသးတစဲးဖိ ခဲတဆ့ ပကွၢ်စၢ်တၢ်ဒုးတၢ်ယၤတၢ်ကစီၣ်မ့ၢ်အလီၤဆီမ့ၢ်အိၣ်ဒီး ပကဟဲတဲန့ၢ်လီၤကဒီးသးမးနီၤ စံးဘျုးစံးဖှိၣ်ပှၤကိးဂၤဒဲးန့ၣ်လီၤ ယဖးဝဲဒၣ်သု comment ကိးဂၤဒဲးလီၤ God bless you everyone.